ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤဒုး ပထံၣ်လိာ်သးလၢတၢ်ကစီၣ်တၢ်ဂ့ၢ်တၢ်ကျိၤ, ဒီးတၢ်ကစီၣ်တၢ်ဂ့ၢ်တၢ်ကျိၤအီၤဒုးန့ၣ် ဘၣ်ထွဲဘၣ်ဃးဝဲဒၣ်လၢတၢ်ဂ့ၢ်အဂၤဒုးတအိၣ်ဘၣ်, ဒီးကဘၣ်ထွဲဘၣ်ဃးဝဲလၢကလုာ်ဒူၣ်ဖီၣ်စုကဝဲၤ လၢအထိလီၤဃာ်ဝဲဒၣ်အစဲးလီၤဝဲစုပနီၣ် NCA ယဲၢ်ဖု လၢအတၢ်လဲၤထံၣ်လိာ်တ့ၢ်သးဒီးသုးမီၤစိရိၤလၢတဘျီခါယပာ်ဖျါထီၣ်ဖဲမဟါတဟါတနံၤန့ၣ် ဒီးအတၢ်ဂ့ၢ်ပိာ်ထွဲမ့ၢ်နီၤ, ဒီးအဝဲသ့ၣ်ခၣ်စးအီၤဒုးကတိၤလီၤဝဲဒၣ်လၢဘၣ်ထွဲဘၣ်ဃးလၢ NCA အလံာ်ဟံးဃာ်အံၤန့ၣ် ခီဖျိလၢကီၢ်ပဒိၣ်တၢ်ပာ်ပနီၣ်ဝဲအဃိ အသ့ၣ်တမၤဟးဂီၤဝဲဘၣ်နီၤ, အၢၣ်လီၤဝဲတူၢ်လိာ်ဝဲဒ်န့ၣ်, ဒီးတချုးလၢယလဲၤဝဲလၢတၢ်ကစီၣ်ဘၣ်န့ၣ် အဲၣ်ဒိးတဲဝဲဒီပုၢ်ဒီဝဲၢ်နီၤ, ပှၤတနီၤသံကွၢ်ဝဲဒၣ်မ့ၢ် မ့ၢ်နလဲၤန့ၢ်ဖဲလဲၣ် တၢ်ကစီၣ်ခါအံၤန့ၣ် ဃုထီၣ်ဖျါထီၣ်မးမးတထံၣ်လဲၣ်မ့ၢ်နီၤ, သနာ်က့သုမ့ၢ်ဃုတၢ်ကစီၣ်ဒုးကအိၣ်လီၤမ့ၢ်နီၤ, ဘၣ်မနုၤဃိလဲၣ် အဝဲသ့ၣ်န့ၣ် ခဲအံၤန့ၣ်ကွဲးလီၤဝဲဒၣ်လၢသုနုာ်လီၤဖးလၢအဝဲဒၣ် အဝဲသးလွံၢ်တၢ်န့ၣ်နီၤ, တၢ်ကစီၣ်တၢ်ဂ့ၢ်တၢ်ကျိၤဟဲဖျါထီၣ်ဖဲအံၤ အဝဲသ့ၣ်အၢၣ်လီၤတူၢ်လိာ်ဝဲဒၣ်နီၤ, အဃိတတးန့ၣ် အသ့ၣ် ကိုယ်စားလှယ် သ့ၣ်တဖၣ်န့ၣ် လူၤပံးဘၢဝဲတၢ်ဂ့ၢ်သ့ၣ်တဖၣ်မ့ၢ်နီၤ, သနာ်က့တလိၣ်ဘၣ်. အဝဲန့ၣ် အဝဲဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ, ဘၣ်မနုၤအဃိလဲၣ် အဝဲယကတဲပၠးသုတၢ်ဂ့ၢ်တၢ်ကျိၤ လၢအကဲထီၣ်အသး ဒီးအဝဲသ့ၣ်လဲၤထံၣ်လိာ်သးဒီးသုးမီၤစိရိၤနီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးတၢ်ဂ့ၢ်န့ၣ်အိၣ်တဘျုးခါညါ, အဝဲ ယကလဲၤလၢတၢ်ကစီၣ်ဆိ မ့ၢ်ဝံၤမးဒီး တဲပၠးဒီပုၢ်ဒီဝဲၢ်တၢ်ဂ့ၢ်တကဲတမှဲ, ဒီးတၢ်ကစီၣ်တၢ်ဂ့ၢ်တၢ်ကျိၤဒ်န့ၣ် ကွဲးလီၤဝဲဒၣ်တနံၤညါအံၤ အိၣ်ဝဲဒၣ်ထဲ 21 မံးနံးန့ၣ်လီၤ. တၢ်ဆၢကတီၢ်န့ၣ် post လီၤဝဲဒၣ် ဖဲလၢကညီကီၢ်ဒုးမ့ၢ်ဝဲဒၣ် လါ September ထီၣ်ဝဲဒၣ် 2 သီ, လၢပအိၣ်ဖဲကီၢ်မုၢ်နုာ်ကီၢ်အမဲရကၤဒုးမ့ၢ်ဝဲဒၣ်လါ September ထီၣ်ဝဲဒၣ် 1 သီ, အဝဲ 9 လပိုင်း 1 သီမ့ၢ်နီၤ, လၢကညီကီၢ်တပၤဒုးကမ့ၢ်ဝဲလၢ 2 သီလံ, လၢမုၢ်ထီၣ်ကီၢ်မုၢ်ထီၣ်တပၤန့ၣ်နီၤ. အဃိတးဒီး ယဆိကမိၣ်ယမ့ၢ်စဲးဖးလၢပယီၤကျိာ်ဒီး အဝဲက့ၤကျိးထံလၢကညီကျိာ်န့ၣ် တၢ်ဆၢကတီၢ်ကယံၤအဃိန့ၣ် ယကတဲညီလိၤလိၤလၢအဝဲဒၣ်ကညီကျိာ်လီၤမ့ၢ်နီၤ. ဘၣ်မနုၤအဃိ တၢ်ဂ့ၢ်ခိၣ်တီဒုးကွဲးလီၤဝဲဒၣ်ဒ်အံၤမ့ၢ်နီၤ, NCA စာချုပ် တရားဝင်အတည်ရှိပြီး ပြတ်ပြင်ခြင်းမရှိဘူးလို့ အပစ်ရပ်ငါးဖွဲ့ပြော နေပြည်တော် စက်တင်ဘာလ 2 ရက် မ့ၢ်နီၤ, အဝဲန့ၣ်ခိၣ်တီကွဲးဝဲဒၣ်ဒ်န့ၣ်မ့ၢ်နီၤ. အဃိတးဒီးလၢတၢ်ဂ့ၢ်တၢ်ကျိၤဖီခိၣ်န့ၣ် ကလုာ်ဒူၣ်ဖီၣ်စုကဝဲၤ လၢအဝဲဆဲးလီၤဃာ်ဝဲဒၣ် NCA အလံာ်ဟံးဃာ် အဝဲလံာ်ပနီၣ်ယဲၢ်ဖု အၢၣ်လီၤတူၢ်လိာ်ဝဲလၢ တမၤဟးဂီၤ NCA အလံာ်တၢ်အၢၣ်လီၤအီလီၤဘၣ်. ကလုာ်ဒူၣ်ဖီၣ်စုကဝဲၤယဲၢ်ဖု ဟ့ၣ်ထီၣ်အတၢ်သးလီၤပလိာ်ဆူ အဝဲသုးမီၤစိရိၤအအိၣ်ဖဲ နေပြည်တော် န့ၣ်လီၤ. တၢ်ကတီၢ်န့ၣ်ကွဲးလီၤဝဲဒၣ်ဝဲ ထံကီၢ်ဒီတဘ့ၣ်တၢ်ပတုာ်တၢ်ခးနီၤ ကပတုာ်အဂ့ၢ်အဝီ ဘၣ်ဃးဒီးလံာ်တၢ်သးလီၤပလိာ် NCA နီၤ လၢမ့ၢ်ဝဲဒၣ် Nationwide Ceasefire Agreement နီၤ, Ceasefire Agreement ခီပညီအထီန့ၣ်ကွဲးဒ်န့ၣ် အဝဲလံာ်ဟံးဃာ် လံာ်စဲးပနီၣ်မ့ၢ်နီၤ. အဃိဘၣ်ဃးလၢတၢ်ပတုာ်တၢ်ခး ကီၢ်ဒီတဘ့ၣ်တၢ်ပတုာ်တၢ်ခးအံၤန့ၣ် ကီၢ်စၢဖှိၣ်အကိတိာ်ခိၣ်နၢ်တဖၣ် ပာ်ဂၢၢ်ပာ်ကျၢၤပာ်ပနီၣ်ဃာ်ဝဲဒီး ရဲၣ်ကျဲၤပာ်ဝဲ လံာ်တၢ်ဂၢၢ်တၢ်ကျၢၤအံၤ လံာ်တၢ်ဂၢၢ်တၢ်ကျၢၤ လံာ်အုၣ်သးအံၤအဃိ မ့ၢ်စ့ၢ်ကီး တၢ်ဘၣ်တၢ်သိၣ်တၢ်သီလၢပကဘၣ်မၤဟးဂီၤန့ၣ် အလီၢ်တအိၣ်ဘၣ်. ဘၣ်ဃးတၢ်ဂ့ၢ်အံၤ ပှၤလၢအလဲၤထံၣ်လိာ်သးဒီး ကတိၤသကိးတၢ်မုာ်တၢ်ခုၣ်ဒီးသုးမီၤစိရိၤ တၢၣ်ပီၣ်တၢၣ်ပီသကိးတၢ်ဒီးသုးမီၤစိရိၤဖဲ နေပြည်တော် ကလုာ်ဒူၣ်ဖီၣ်စုကဝဲၤယဲၢ်ဖု လၢအဆဲးလီၤဃာ် NCA စုပနီၣ် ဒီးဃုထၢထီၣ်ပာ်ဝဲ အခၢၣ်စးပှၤကတိၤတၢ်ပၢ လၢအမ့ၢ်ဝဲတလၢၤမုၢ်ပှၢ် လၢအမ့ၢ်ဝဲဒၣ် ရၢၢ်ခၢၣ်မုၢ်ပှၢ်မ့ၢ်နီၤ, ရၢၢ်ခၢၣ်မုၢ်ပှၢ်တဂၤလၢ ပှၤကိးလၢဒီးကိးမုာ်ဘၣ်, ကိးဝဲဒၣ်လၢအမံၤလၢ မၢစီမၠၣ်ယၤစၣ်လ့နီၤ, မၢစီမၠၣ်ယၤစၣ်လ့ တဲဖျါထီၣ်ဝဲဒၣ်န့ၣ်လီၤ. တဲဝဲဒၣ် စးထီၣ်လၢလါအီကူး 29 သီ 2023 တုၤဝဲဒၣ်လၢလါအီကူး 31 သီ 2023 အနံၤန့ၣ် အဝဲသ့ၣ်စးထီၣ်အိၣ်ဖှိၣ်ကတိၤသကိးတၢ် သုးမီၤစိရိၤတၢ်မုာ်တၢ်ခုၣ်အပှၤကူၣ်လိာ်တၢ်ကရၢ လၢအမ့ၢ်ဝဲဒၣ် NSPNC လၢအမ့ၢ်ကိးလီၤသးလၢ National Solidarity and Peace Market Negotiation အပှၤသ့ၣ်တဖၣ်န့ၣ်မ့ၢ်နီၤ, ဒီးအဝဲကလုာ်ဒူၣ်ဖီၣ်စုကဝဲၤလၢအဆဲးလီၤဃာ်ဝဲဒၣ် NCA အလံာ်ဟံးဃာ်ယဲၢ်ဖု ထံၣ်လိာ်ကတိၤတၢ်ဒီးတၢၣ်ပီၣ်တၢၣ်ပီသကိးတၢ်ဒီး အဝဲသုးမီၤစိရိၤဖဲ နေပြည်တော် ဝံၤနီၤ, ခီပညီန့ၣ် စးထီၣ်ဝဲလၢ 29 သီ တုၤဖဲ 31 သီန့ၣ် ကတိၤတၢ်ဝံၤဒီး ဖဲတၢ်ထံၣ်လိာ်ကတိၤတၢ်ဒီးတၢ်တၢၣ်ပီၣ်တၢၣ်ပီသကိးကဒီး အဝဲ တၢ်ဖဲ နေပြည်တော် ဝံၤ ဖဲတၢ်မၤက့ၤဝဲဒၣ်တၢ်သံကွၢ်တၢ်ကတိၤဘှါရှဲလီၤက့ၤဝဲဒၣ် လံာ်တၢ်ကစီၣ်ဘိးဘၣ်ရၤလီၤသန့ တၢ်ကတိၤလီၤတၢ်န့ၣ် အဝဲဒၣ်ရၢၢ်ခၢၣ်မုၢ်ပှၢ်လၢအမ့ၢ်ဝဲ မၢစါမၠၣ်ယၤစၣ်လ့န့ၣ် ကတဲလီၤတၢ်ဖဲန့ၣ်လီၤ. ခီပညီန့ၣ် ဖဲဝဲမၤက့ၤဝဲဒၣ် သတင်းစာရှင်းလင်းပွဲ န့ၣ်မ့ၢ်နီၤ, အဃိဖဲန့ၣ် အဝဲကတိၤလီၤတၢ်ဖဲန့ၣ်န့ၣ်လီၤ. တဲဝဲဒၣ်လၢတၢ်န့ၣ်အဃိ မၢ မၣ်စီမၠၣ်ယၣ်စၣ်လ့တဲဝဲဒၣ်ဒ်အံၤနီၤ, ကလုာ်ဒူၣ်ဖီၣ်စုကဝဲၤလၢအလဲၤအိၣ်ဖှိၣ်ယဲၢ်ဖုန့ၣ် အခၢၣ်စးန့ၣ်လီၤ. အပှၤကတိၤတၢ်ဘၢလီၤဃုာ်ဒီးအဝဲန့ၣ်တဲဝဲဒၣ် NCA အလံာ်ဟံးဃာ်အံၤ ပှၤလၢအဆဲးလီၤဃာ်စုပနီၣ်ကလုာ်ဒူၣ်ဖီၣ်စုကဝဲၤတဖၣ်အဂီၢ် မ့ၢ်ဝဲတၢ်ဂ့ၢ်တခါဒီးတၢ်ဘၣ်ဘျီးဘၣ်ဒါအခီၣ်ထံးခီၣ်တဃာ်လၢ တကလုာ်အဖီခိၣ်မ့ၢ်ဂ့ၤ, ဒီးကလုာ်ဒူၣ်တဖၣ်အဖီခိၣ်မ့ၢ်ဂ့ၤ, လၢတၢ်ကဆဲးကတိၤ တၢၣ်ပီၣ်တၢၣ်ပီသကိးထံရူၢ်ကီၢ်သဲးအဂီၢ်စ့ၢ်ကီးန့ၣ်လီၤ တဲဝဲဒၣ်. အဝဲန့ၣ်ကနၣ်မၤသးယဲလဲၣ်, ဖျါလီၤမ့ၢ်နီၤ. လၢတၢ်န့ၣ်အဃိ NCA အလံာ်ဟံးဃာ်အံၤ ပှၤလၢအဆဲးလီၤဃာ်တ့ၢ်လံလံာ်အုၣ်သးတဖၣ်ဒ်အမ့ၢ် ကလုာ်ဒူၣ်ဖီၣ်စုကဝဲၤတဖၣ်အဂီၢ် NCA အခီပညီကအိၣ်ဖျါထီၣ်အဂီၢ် ပကဘၣ်ဖီၣ်ဂၢၢ် ပဝဲလဲၤပိာ်ထွဲတဘိယူၢ်ဃီဒီး လဲၤဝံၣ်ထီၣ်ဘှီထီၣ်သကိးအဂီၢ်န့ၣ် ဒ်သိးဒီး democracy ဒီး federal အကျဲ တုၤလၢပကသူၣ်ထီၣ်ထံကီၢ်တၢ်မုာ်တၢ်ခုၣ်အဂီၢ် ပကစဲးတၢၣ်ပီၣ်ဖီၣ်ဂၢၢ်ဖီၣ်ကျၢၤအီၤဆူမဲာ်ညါ ရုၢ်ရုၢ်န့ၣ်လီၤ တဲဝဲဒၣ်မ့ၢ်နီၤ. ဘၣ်ဃးဒီး NCA အလံာ်ဟံးဃာ်အံၤ တဘၣ်တၢ်သိၣ်တၢ်သီဘၣ်န့ၣ်အလီၢ်တအိၣ်ဘၣ်. မ့ၢ်တဲလၢတၢ်ကတိၤလၢအလၢာ်န့ၣ် ဘၣ်ဃးဒီး NCA အလံာ်ဟံးဃာ်အံၤ လံာ်ဟံးဃာ်အံၤနီၤ ကဂၢၢ်ကကျၢၤဝဲထီဘိတဘိယူၢ်ဃီအဂီၢ် ဒ်တၢ်အိၣ်သး တၢ်ဂံၢ်စၢ်ဘါစၢ်အိၣ်သ့အသိး ဒ်သိးတၢ်သးသဟီၣ်ကဂၢၢ်ကကျၢၤအဂီၢ် ဘၣ်စဲးမၤအီၤစ့ၢ်ကီးလီၤ. တဲဝဲဒၣ်တၢ်ခဲလၢာ်န့ၣ် တဲဝဲဒၣ် တၢ်ဂံၢ်စၢ်ဘါစၢ်အိၣ်ဒီး တၢ်ဂံၢ်ဆူၣ်ဘါဆူၣ်အိၣ်ဝဲစ့ၢ်ကီးလီၤ တဲဝဲ ထဲတၢ် အဝဲထဲတၢ်ဟ့ၣ် အဝဲတဲဒၣ် ထဲတၢ်အဒိၣ်တၢ်ဂံၢ်စၢ်ဘါစၢ်မ့ၢ်အိၣ်သပှၢ်ကတၢၢ်, တဲဝဲဒၣ် ဟ့ၣ်တၢ်ဒိတၢ်ဂံၢ်စၢ်ဘါစၢ်မ့ၢ်အိၣ် ဘၣ်ဆၣ် မ့ၢ်အိၣ်သပှၢ်ကတၢၢ်သနာ်က့ ပမၤပှဲၤထီၣ်က့ၤသ့ ပဘှီက့ၤထီၣ်က့ၤသ့စ့ၢ်ကီးလီၤ. ဒ်ထံကီၢ်တၢ်ပၢတၢ်ဆှၢ အကတီၢ်တၢ်အိၣ်သးအက့ၢ်အဂီၤအပတီၢ်တဖၣ် ကဘှီက့ၤထီၣ်က့ၤ ကသ့ဝဲအဂီၢ်စ့ၢ်ကီး ပဂုာ်ကျဲးစၢးဘှီထီၣ်သ့ဝဲစ့ၢ်ကီးလီၤ. လၢပကဘၣ်ဂုာ်ကျဲးစၢးဘှီက့ၤထီၣ်ကန့ၢ်အဂီၢ် ပကဘၣ်ကွၢ်တၢ်လၢအဘျုးအိၣ်ဝဲ, ဘၣ်ဆၣ်သနာ်က့ ဆၢကတီၢ်ခဲအံၤ ပှၤပၢတၢ်ကီၢ်ခၢၣ်စး မ့ၢ်တအိၣ်ဘၣ်ဆၣ်သနာ်က့ အခီပညီန့ၣ် အဝဲဒၣ်လိၣ်ဒီး ကိုယ်စားလှယ် မ့ၢ်နီၤ လၢကီၢ်ခၢၣ်စးဒ်သိးလၢညါ မီၤစိရိၤလၢ ပယီၤပဝဲဒၣ်လၢညါန့ၣ် ဝဲကဲဒီး အောင်ဆန်းစုကြည် န့ၣ် ကဲဝဲဒၣ်လိၣ်ဒီး ကိုယ်စားလှယ် လၢအဝဲဒၣ်ကဲဒီး ဒၣ်ဖံခါ မ့ၢ်နီၤ အမံၤတၢ်မ့ၢ်နီၤ အဝဲန့ၣ် အဝဲကလိၣ်ဒီး ကိုယ်စားလှယ် သနာ်က့ခဲအံၤတအိၣ်ဘၣ်မ့ၢ်နီၤ ခီဖျိလၢသုးပဒိၣ်ပၢတၢ်အဃိန့ၣ် တဲဝဲဒၣ်ကီၢ်ခၢၣ်စး ဘၣ်ဒိလိၣ်ဒီးတအိၣ်ဘၣ် လိၣ်ဒီးမ့ၢ်တအိၣ်ဘၣ်သနာ်က့ တဲဝဲဒၣ် ပဘၣ်ကွၢ် ခၢၣ်စးမ့ၢ်တအိၣ်ဘၣ်သနာ်က့ လၢပကထံၣ်လိာ်တၢၣ်ပီၣ်တၢၣ်ပီသကိးတၢ်အဃိ အကျဲန့ၣ် အကျိၤအကျဲန့ၣ် ပကဘၣ်မၤဟးဂီၤတသ့နီတစဲးဘၣ်. လၢပကစဲးတၢၣ်ပီၣ်တၢၣ်ပီတၢ်အဂီၢ် အကျိၤအကျဲ ကအိၣ်ကအါအဂီၢ် ပကဂုာ်ကျဲးစၢးဝဲလီၤ. လၢပမ့ၢ်ဂုာ်ကျဲးစၢး ပကပာ်ဂၢၢ်ပာ်ကျၢၤပာ်ဖျါထီၣ်က့ၤလၢ အအိၣ်ဒီးအဘျုးအဖှိၣ်မး NCA အလံာ်ဟံးဃာ်အတၢ်ပာ်သူၣ်ပာ်သး တၢ်ပာ်ဂၢၢ်ပာ်ကျၢၤ တၢ်ဂ့ၢ်တဖၣ်ကအိၣ်ဖျါထီၣ်ဝဲလီၤ. အဝဲန့ၣ်မ့ၢ်နီၤ လၢအပူၤကွံာ်မ့ၢ်နီၤ လၢအပူၤကွံာ် democracy ပဒိၣ်မ့ၢ်နီၤ လၢပယီၤ democracy ပဒိၣ်အစိၤ အစုပူၤအခါ ဖဲလၢပသ့ သိန်းစိန် ပဒိၣ်မ့ၢ်ဂ့ၤ ဦးဝင်းမြင့် ပဒိၣ်ပၢတၢ်အစိၤအခါန့ၣ် တဲဝဲဒၣ်န့ၣ်မ့ၢ်နီၤ NCA အလံာ်ဟံးဃာ်အံၤန့ၣ် ဖဲသိန်းစိန် ပဒိၣ်ပၢတၢ်အစိၤန့ၣ်မ့ၢ် NCA အလံာ်ဟံးဃာ်အံၤန့ၣ် ကီၢ် အဝဲကီၢ်ခၢၣ်စးကိတိာ်သ့ၣ်တဖၣ် ဒ်အမ့ၢ်ဝဲကီၢ်ခိၣ်တၢ ကီၢ်ခိၣ်ခံ ဒီးသုးမီၤစိရိၤတၢ်ဒီသဒၢဝဲၤကျိၤတၢ ဝဲၤကျိၤခိၣ်ခံ သ့ၣ်တဖၣ်ဒီးကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ် တၢ်ကရၢကရိအခၢၣ်စးသ့ၣ်တဖၣ်ဟဲဆဲးလီၤဃာ်ဝဲလံာ် စဲးပနီၣ်လံာ်ဟံးဃာ် NCA အံၤ ဖျါအိၣ်ဝဲလၢကီၢ်ဒီတဘ့ၣ်ဒီးအကံၢ်အစီအိၣ်ဝဲ ဒီးဘၣ်တၢ်သ့ၣ်ညါလၢအအိၣ်ဝဲဒၣ်ဒီး အဝဲဒၣ် ပကတဲလဲၣ် အတၢ်အုၣ်သးလီၤတံၢ်လီၤဆဲးလၢဟီၣ်ခိၣ်ဒီဖျၢၣ်စ့ၢ်ကီးန့ၣ်လီၤ. တဲဝဲဒၣ်ဒ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ NCA အလံာ်ဟံးဃာ်အံၤ ပှၤဖီၣ်စုကဝဲၤကလုာ်ဒူၣ် လၢအပၢၢ်ဆၢတၢ်အယံၤကတၢၢ်လၢကီၢ်ပူၤတဖု အတၢ်ကရၢကရိလၢအမ့ၢ်ဝဲ KNU တခီ ခီဖျိလၢ သုးမီၤစိရိၤတကပၤ မၤဟးဂီၤက့ၤဝဲ NCA အလံာ်ဟံးဃာ် အဆၢဒိၣ် 1 ဒီးအလံာ်တၢ်ဂ့ၢ်တၢ်ကျိၤတၢ်ပိာ်ထွဲတဖၣ်အဃိ တမ့ၢ်ဝဲလံာ်လၢအဘၣ်ဘျိးဘၣ်ဒါ လံာ်ဟံးဃာ်လၢၤဘၣ်အဃိ ပကပိာ်ထွဲတသ့လ့ၤတက့ၤလၢၤဘၣ်န့ၣ် ထုးထီၣ်ပာ်ဖျါထီၣ်ဝဲဒၣ်ဖဲ တၢ်မၤဝဲဒၣ် KNU တၢ်ဃုထၢ 27 ဘျီတဘျီ, 72 ဘျီတဘျီ, 27 ဘျီတဘျီ, နီၢ်ဘၣ်လၢၤဘၣ်, တစ့ဝံၤစးဒိၣ်ဒိၣ်အံၤဘၣ်. အဃိန့ၣ် ဖဲတၢ်ဃုထၢမဟါကၢန့ၣ် ပှဲၤထီၣ်ဝဲအသီ 100 ဖဲတၢ်ဘှါရှဲဝဲ သတင်းစာရှင်းလင်းပွဲ န့ၣ် ကတိၤဖျါဝဲဒ်န့ၣ်စ့ၢ်ကီးလီၤ. လၢတၢ်န့ၣ်အဃိ KNU, CNF, ABSDF ပှၤလၢအစဲးတ့ၢ်လီၤစုပနီၣ်သၢဖုအံၤ ခီဖျိသုးမီၤစိရိၤတၢ်ဟံးဆူၣ်ဒီးတၢ်စိတၢ်ကမီၤအဃိ အဝဲသ့ၣ်ထုးဖးက့ၤအသးဒီး အဝဲတၢ်မၤဝဲတၢ်အၢၣ်လီၤအီလီၤဘၣ်ဃး NCA ခီဖျိလၢသုးမီၤစိရိၤတကပၤ မၤဟးဂီၤဝဲအဃိ စးထီၣ်ပတုာ်တၢ်လဲၤထံၣ်လိာ်က့ၤသးဒီးသုးမီၤစိရိၤဒီး တၢ်ပၢၢ်ဆၢတၢ်ဘၣ်ဂံာ်ဂူာ်အိၣ်ထီၣ်ဝဲန့ၣ်လီၤ. ပှၤဂဲၤထံရူၢ်ကီၢ်သဲးအလီၢ်လံၤလၢအယံၤကတၢၢ်တဂၤလၢအမ့ၢ်ဝဲဒၣ် ကိးဝဲအမံၤလၢ အူဖ့ၣ်သါန့ၣ် တဲဝဲဒၣ်ဒ်အံၤစ့ၢ်ကီး ဘၣ်ဃးလၢကရၢလၢအအိၣ်တ့ၢ်ဒံးလၢ NCA အကရၢပူၤသ့ၣ်တဖၣ်န့ၣ် လၢအဝဲ follow ဝဲဒၣ် NCA တဖၣ်န့ၣ် တဲဝဲဒၣ် မ့ၢ်ဝဲဒၣ် ပှၤတဖုလၢအအိၣ်ဒီးတၢ်ကရၢကရိဒီး အသုးအဂံၢ်အဘါ ဒီးအသ့ၣ်အတၢ်ရဲၣ်တၢ်ကျဲၤပဒိၣ်ပပှၢ်စ့ၢ်ကီး လၢတၢ်ကစဲးဃုာ်ဂဲၤလၢသုးဂံၢ်ဘါအလီၢ်အကျဲတအိၣ်လၢၤဘၣ်ဒီး တၢ်ကစဲးဃုာ်ဂဲၤလၢထံရူၢ်ကီၢ်သဲးအဂီၢ်ခီထီၣ်ခါဆူညါတအိၣ်ဘၣ်အဃိ လၢတၢ်န့ၣ်အဃိ ဒီးအဝဲသ့ၣ်လဲၤဝဲဆူ NCA အတၢ်ဘၣ်သးဒီး လၢသုးမီၤစိရိၤတကပၤ မ့ၢ်တၢ်ဂံၢ်တၢ်ဘါတခါလၢကဃုာ်ဂဲၤဝဲဆူမဲာ်ညါ ဒ်သိးတၢ်ဟံးခီၣ်တဃာ်ကဖျါသ့ဒံးဝဲလၢပှၤနာ်န့ၢ်အီၤကအိၣ်အဂီၢ်အဃိ လွဲန့ၢ်ဝဲဒီး ပှၤလၢတနၢ်ပၢၢ်ထံရူၢ်ကီၢ်သဲးသ့ၣ်တဖၣ်လၢ ကရၢသ့ၣ်တဖၣ်လၢအိၣ်တ့ၢ်သ့ၣ်တဖၣ်အံၤန့ၣ် ထီဘိသုးမီၤစိရိၤကဃုာ်ဂဲၤဝဲဒီးကသူဝဲအဂီၢ်န့ၣ် တၢ်ခါအံၤကဖးပၠးသုလၢပယီၤကီၢ်တကုာ်န့ၣ် ကွဲးဖဲန့ၣ်မ့ၢ်နီၤ သူတို့ရဲ့ ပထဝီနိုင်ငံရေးအဖြစ် အင်အားရေးအဖြစ် သူတို့ဟာ NCA ကို ဖက်တွယ်တဲ့ကတွဲကအလွဲလို့မှ နိုင်ငံရေးအားဖြင့် ရှေ့ဆက်သွားလို့မရတဲ့ အဖွဲ့အစည်းတွေပဲ NCA ထဲမှာ ကျန်ခဲ့တာဖြစ်ပါတယ်။ အဲ့ဒီဟာကို စစ်ကောင်စီကလည်း ပြန်ရုပ်အဖြစ် အပြစ်မြောက်ပြောမျိုးနဲ့ တိုင်းရင်းသားလက်နက်ကိုင်အဖွဲ့အစည်းတွေ သူတို့နဲ့ တသဘောတူညီချက် ခီကိးဒီးဖုယဲလဲၣ် sorry ဒီပုၢ်ဒီဝဲၢ်နီၤ, ပှၤကိးဒီးယဖိလၢအံၤတပူၤဝဲဂၤဒီး အဖွဲ့နဲ့ NCA အတိုင်း ဆက်သွားနိုင်ပါတယ်ဆိုတဲ့ သဘောပေါ့မ့ၢ်နီၤ. ကွဲးဒ်န့ၣ် အပစ်ရပ်ငါးဖွဲ့ဟာ အပစ်ရပ်ငါးဖွဲ့ဟာတဲ့ အပစ်ရပ်ငါးဖွဲ့ဟာ သုံးရက်ကာဆွေးနွေးပွဲတွေ စစ်ကောင်စီဘက်က တင်ပြလာတဲ့ 2008 ဖွဲ့စည်းပုံအခြေခံဥပဒေ ပြင်ဆင်လိုတဲ့ ပုဒ်မတွေ ရွေးကောက်ပွဲကျင်းပနိုင်ရေးကိစ္စတွေနဲ့ EAO ဒေသတွေမှာ လူသားချင်းစာနာထောက်ထားမှုအကူအညီတွေ ပေးအပ်နိုင်ရေးကိစ္စတွေ ဆွေးနွေးခဲ့ကြောင်း တက်လိုက်တယ်လို့ ပြောပါတယ်။ နီၢ်နီၢ်တကိးဒ်န့ၣ် နီၢ်နီၢ်ဟီဒ်န့ၣ် တၢ်ဂ့ၢ်တၢ်ကျိၤဒ်န့ၣ် မီၤစိရိၤအကိးဒ်ကိးဝဲသ့ၣ်လၢကဘၣ်ထွဲဘၣ်ဃးလၢတၢ်ကမၤဝဲ 2008 constitution တၢ်ဂ့ၢ်တၢ်ကျိၤသ့ၣ်တမံၤတမံၤမ့ၢ်နီၤ. ဘၣ်ဆၣ်သနာ်က့လၢခံအီၤဒီး လၢတၢ်ကဘၣ်စဲးမၤတၢ်လၢ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အစုပူၤဒ်လဲၣ်ဒ်လဲၣ်အဂီၢ်န့ၣ်မ့ၢ်နီၤ. လၢတၢ်ဂ့ၢ်ဝဲန့ၣ် အဖီခိၣ်အဃိန့ၣ် အဝဲသ့ၣ်အီၤဒ်န့ၣ် လဲၤဝဲတၢ်အိၣ်ဖှိၣ်ဒီးတၢၣ်ပီၣ်ဒီး ဘၣ်ဆၣ်သနာ်က့လၢခံန့ၣ် ပှၤဘျံးဝဲသ့ၣ်မ့ၢ်နီၤ. ပှၤဘျံးဝဲသ့ၣ်ဒီးပမ့ၢ်တဲတၢ်ကတိၤလၢလၢာ်န့ၣ် ဒီးဘၣ်ဃးလၢပှၤကတိၤတၢ်ပၢလၢအဝဲဒၣ် ပှၤယဲၢ်ဖုလၢအလဲၤဝဲဒၣ်န့ၣ်မ့ၢ်နီၤ, လၢဘၣ်ဃးပှၤလၢယဲၢ်ဖုလၢအလဲၤထံၣ်လိာ်သးဒီးသုးမီၤစိရိၤန့ၣ် မ့ၢ်ဝဲဒၣ်ဒ်ပသ့ၣ်ညါဝဲဒၣ် ALP, DKBA, KNU, KNLA PC လၢမ့ၢ် LDU ဒီး PNLO သ့ၣ်တဖၣ်န့ၣ်လီၤ. ဒီးလၢတၢ်ဂ့ၢ်ဝဲအံၤအဖီခိၣ်အဃိန့ၣ်မ့ၢ်နီၤ, အဝဲတဲပၠးဒီပုၢ်ဒီဝဲၢ်သ့ၣ်တဖၣ်လီၤမ့ၢ်နီၤ. အဃိန့ၣ် ပှၤလၢတနၢ်ဟူတဲဝဲမ့ၢ်လဲၤထံၣ်ဖဲလဲၣ်ဘၣ်န့ၣ် နုာ်နုာ်လီၤဖးဝဲန့ၣ်ကထံၣ်လီၤမ့ၢ်နီၤ. ဘၣ်ဆၣ်သနာ်က့န့ၣ် တၢ်ဂဲၤထံဂဲၤကီၢ်ခဲခဲအံၤန့ၣ် အဲၣ်ဒိးတဲပၠးဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤအိၣ်တခါမ့ၢ်နီၤ. အဝဲဒၣ်တၢ်ဂ့ၢ်တခါအံၤန့ၣ် တနံၤညါတၢ်ပီသးဒ်သမုၣ်သကိးမ့ၢ်နီၤ. ဘၣ်ဃးသနာ်က့လၢတၢ်ကစီၣ်အိၣ်တခါ လၢပှၤဟံးန့ၢ်ဝဲယတၢ်ကလုၢ်ဒီးပှၤရၤလီၤဝဲန့ၣ်မ့ၢ်နီၤ. သနာ်က့ယတတဲတၢ်လၢအဂ့ၢ်အကီဘၣ်, ယတဟံးတၢ်ကမၣ်လၢပှၤလူၤနီတဂၤဘၣ်. ဘၣ်ဆၣ်သနာ်က့န့ၣ် ပှၤလၢပနာ်န့ၢ်အီၤ ဒီးကတိၤသကိးဒီးပှၤ ဘၣ်သးဝဲလၢတၢ်လဲၤထီၣ်လဲၤထီအိၣ်သ့ၣ်တဖၣ်န့ၣ်မ့ၢ်နီၤ, အဝဲသ့ၣ်ဒုးဟးထီၣ်ဝဲဒၣ်ဆူ အဝဲတၢ်လၢအတဘၣ်ဘျီးဘၣ်ဒါအီၤဒီး curse န့ၢ်ဝဲတၢ်ကတိၤသ့ၣ်တဖၣ်ဒီးရၤလီၤဝဲ. သနာ်က့တၢ်သ့ၣ်တဖၣ်န့ၣ် ဒီပုၢ်ဒီဝဲၢ်လၢယအဲၣ်ဒိးတဲပၠးလၢထံဖိကီၢ်ချၢခဲလၢာ်မ့ၢ်နီၤ, လၢအဝဲဒၣ် ယအဲၣ်ဒိးတဲပၠးသုအီၤဒ်န့ၣ် သုတၢ်သးဆူၣ်လၢသုပှၤကလုာ်အဂီၢ်, သုတၢ်ဆီၣ်ထွဲလၢသုပှၤကလုာ်အဂီၢ်န့ၣ် ဂုာ်ကျဲးစၢးအီၤ, သုတဘၣ်သးဟးဂီၤတဂ့ၤ, သုတဘၣ်သးဒ့ဒီတဂ့ၤ. ပဝဲဒၣ်ပသးတဘၣ်အၢလၢပပှၤကလုာ်အဖီခိၣ်ဘၣ် ပတဲအလိၤလီၤ. သနာ်က့ပှၤလၢမ့ၢ်ကူၣ်ထီၣ်ဖးလီၤက့ၤအပှၤကလုာ်ဒီး ပမ့ၢ်ဘၣ်တဲဒီးပတဲအီၤဖျါဖျါလီၤ. သနာ်က့မ့ၢ်နီၤ, ဒီးပထံၣ်ဘၣ်စ့ၢ်ကီးလၢအဝဲ ယသကိး အဝဲဖးသီခါနီၤ လဲၤတၢ်ဒီး တဲဝဲဒၣ်ပှၤတဲအီၤဒ်အိၣ်ယံၤလီၤမ့ၢ်နီၤ. သနာ်က့တၢ်ကတိၤလၢယကတိၤသ့ၣ်တဖၣ်န့ၣ် အလဲၤဝဲလဲၣ်အက့ၤကတၢၢ်ဖဲလဲၣ်န့ၣ် အဝဲယသ့ၣ်ညါလီၤ. သနာ်က့ ပှၤလၢအဆၢလၢဃၣ်ဃၢၤတဖၣ်အဟးက့ၤကတၢၢ်ဖဲလဲၣ်န့ၣ် ပသ့ၣ်ပတရၤလီၤ ပှၤတၢ်နီတဘျီဘၣ်နီၤ ပှၤကလုာ်သ့ၣ်တဖၣ်န့ၣ်. သနာ်က့န့ၣ် တမ့ၢ်လၢကမၤလဲၤထီၣ်လဲၤထီဒီပုၢ်ဒီဝဲၢ် တမၤလဲၤထီၣ်လဲၤထီဘၣ်မ့ၢ်နီၤ တမၤလဲၤထီၣ်လဲၤထီတၢ်ဘၣ် ဒီးယအဲၣ်ဒိးတဲန့ၣ် တနီၤန့ၣ်တဲဝဲဒၣ် ဝ့ၢ်ပီလၢတဂ့ၤနီၤ အဝဲ မီၤဆိပျုၢ်တဖုန့ၣ် ဒ်န့ၣ်ဒ်န့ၣ် သနာ်က့န့ၣ် တၢ်လၢပမီၤဆိပျုၢ်ဖုအံၤန့ၣ် တမ့ၢ်လၢပဆၢလၢတၢ်ကရၢကရိဖုဖီခိၣ်နီတဖုဘၣ်မ့ၢ်နီၤ တမ့ၢ်လၢ တၢ်ကရၢကရိခၢၣ်စးတပဂဲၤဆၢနီတဖုဘၣ်. ပသူၣ်အိၣ်သးအိၣ်လၢပပှၤကလုာ် ဖဲတၢ်သံအိၣ်ဒီးပှၤဒီးပဂုာ်ကျဲးစၢးဒီးပမၤလၢကျဲပသနၢၣ်လီၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်လၢအဆီၣ်ထွဲတၢ်လၢအဝဲသကိးဖးသီခါစုပူၤတဒူၣ်နာ်က့ သလုၣ်ဘၣ်သးဟးဂီၤတဂ့ၤ. တၢ်လၢသုမၤအီၤသုဟ့ၣ်အီၤန့ၣ်နီၤ လၢအကျိၤအသးအိၣ်န့ၣ်အိၣ်ဝဲလီၤ. သနာ်က့တၢ်ကရၢကရိအိၣ်ဒီဒူၣ်လီၤမးဖဲမ့ၢ်နီၤ. သနာ်က့ပှၤလၢအသ့ၣ်စးဖီလၢအဟးတဲဒီးဘၣ်ဖျါတၢ်န့ၣ် ယတတဲအဂ့ၢ်အကျိၤဘၣ်နီၤ. အဝဲန့ၣ်မ့ၢ်ဒၣ်ဘၣ်သးအံၤသမါဒူၣ်လီၤမ့ၢ်နီၤ. ယတဲလိၤလိၤလီၤ ယတခဲဒၣ်ဘၣ်နီၤ. ခရံာ်ဖိဘါသီခါနာ်က့ဟီၣ်ခိၣ်ချၢအံၤ မ့ၢ်တလိၤတလိၤနီၤ ပှၤလုၢ်အီၣ်သးသမူလၢထူကလုၢ်ယွၤကထါမ့ၢ်ဂ့ၤ, ပှၤလုၢ်အီၣ်သးသမူလၢအဝဲဒၣ် အဝဲ ပှၤဟီၣ်ခိၣ်ဖိဒီးကၢၢ်ဘၢတၢ်ဘူၣ်တၢ်ဘါသ့ၣ်တဖၣ်မ့ၢ်ဂ့ၤန့ၣ် အဝဲန့ၣ်လၢကမၤမူထီၣ်ပှၤညီတအိၣ်ဘၣ်ဟီၣ်ခိၣ်ချၢအံၤ အိၣ်ဒၣ်လၢ ယွၤလၢဟဲလီၤတဲာ်ဝဲလၢညါဒီး ခရံာ်လီၤ. မ့မ့ၢ်လၢဃၣ်ဃၢၤဒူၣ်အံၤန့ၣ် အိၣ်ဒၣ်လုၢ်အီၣ်သးသမူတနံၤအီတနံၤအဂီၢ်လီၤ. မ့ၢ်တလိၤဘၣ်ဒီး မုၢ်တနံၤခဲကသုတၢ်အဆၢကဖျါထီၣ်လီၤမ့ၢ်နီၤ. သုမၤမတၤဒုမၤမတၤဒုလဲၣ် တၢ်မ့ၢ်ယတအဲၣ်ဒိးတဲနီတမံၤဒံးဘၣ်. အဃိတၢ်န့ၣ် အဲၣ်ဒိးတဲဆၢဒီပုၢ်ဒီဝဲၢ်သ့ၣ်တဖၣ်မ့ၢ်နီၤ သုကနၢ်ဟူဝဲဒီဒူၣ်လီၤ တၢ်ကလုၢ်ခါန့ၣ်. သနာ်က့တၢ်ကလုၢ်ဝဲန့ၣ်န့ၣ် တၢ်ဘၣ်ထွဲန့ၣ် တၢ်ဂ့ၢ်န့ၣ်ဖးထီညါမ့ၢ်နီၤ. ဘၣ်ဆၣ်သနာ်က့ သုကနၢ်ဟူလၢပှၤ plan လီၤဝဲဒ်လဲၣ်ဒ်လဲၣ်. သနာ်က့န့ၣ် ပတသးထီၣ်ဘၣ် တသးဟ့သုဘၣ်. ဒီးတနီၤန့ၣ် သးအုးဝဲဒၣ်လၢပကကူၣ်ထီၣ်ဖးလီၤလီၤပသး. တၢ်လၢဝဲဒၣ်မီၤဆိပျုၢ်ဖှဲးန့ၣ် ပအိၣ်ဝဲမၤဟးဘိယဲၢ်ဂၤလီၤ တအါဘၣ်. ယဲၢ်ဂၤန့ၣ် ပတဘံဘူလိာ်သးလၢတၢ်ကရၢကရိဖီခိၣ်ဘၣ်. သနာ်က့ပတၢ်မၤအိၣ်ဒီးပမၤလီၤ လၢပကျိၤပကျဲလီၤ. အဲၣ်ဒိးတဲပၠးဒီပုၢ်ဒီဝဲၢ် မုၢ်ဂၢ်ဖါတံၢ်သဲးမ့ၢ်နီၤ လၢတၢ်တခါန့ၣ် ဘၣ်ဃးလၢပကိုယ်စားလှယ်အဂ့ၢ်အကျိၤန့ၣ် သးဟးဂီၤတဂ့ၤ. သုသးမ့ၢ်ဆူၣ်နီၤ ပှၤလၢသးဆူၣ်လၢ KTLA ဒီး မၤစၢၤလၢ KTLA, ပှၤလၢသးဆူၣ်လၢသုးခိၣ်စ့ဝါဒီး လဲၤလၢသုးခိၣ်စ့ဝါ, ပှၤလၢသးဆူၣ်လၢသုးခိၣ်တၢ်ဘီ လဲၤသုးခိၣ်တၢ်ဘီ, ပှၤလၢသးဆူၣ်မ့ၢ်အိၣ်လၢသုးက့ဂၤဒီး လဲၤလၢသုတၢ်မၤစၢၤ, မၤစၢၤလၢတၢ်သးကဆှီန့ၣ် တမ့ၢ်တၢ်လၢအတၢ်ဂ့ၢ်ကီနီတမံၤ ဒီပုၢ်ဒီဝဲၢ်မိၢ်ပၢ်သရၣ်သမါခဲလၢာ်မ့ၢ်နီၤ အဲၣ်ဒိးတဲသုမ့ၢ်နီၤ. ပှၤလၢအတတူၢ်အဝဲကွၢ်ပှၤတန့ၢ်ဘၣ်ဒီး အဝဲသ့ၣ်တသးလီၤပလိာ်ဘၣ်န့ၣ် အိၣ်ဒီဒူၣ်ဒီး အဝဲန့ၣ်န့ၣ် မ့ၢ်ဒၣ်ပဒုၣ်ပဒါပတဲသ့လီၤမ့ၢ်နီၤ. တၢ်လၢပဒုၣ်ပဒါတမ့ၢ်လၢပှၤဖီၣ်စုကဝဲၤလၢပယီၤတပခးမး, ပှၤတဂၤလၢနဖံးတၢ်မၤတၢ်မ့ၢ်တကဲးဝဲဘၣ်, ဒီးကွၢ်ဝဲဒၣ်နတၢ်လိၣ်ထီၣ်လိၣ်ထီၣ်မ့ၢ်တမုာ်ဘၣ်န့ၣ် ထီဒုၣ်ဒါနၤန့ၣ် နဒုၣ်နဒါလီၤ အဝဲန့ၣ် ပဘၣ်ပနီၣ်ပသ့မ့ၢ်နီၤ. သနာ်က့ ပတကူၣ်ထီၣ်ဖးလီၤပှၤညီဘၣ်, ယဲယတဆိၣ်တထုးပှၤညီနီတဘျီဘၣ်မ့ၢ်နီၤ. ယနၢ်ပၢၢ်သ့လီၤ ဘၣ်မနုၤအဃိလဲၣ် မ့ၢ်တၢ်လၢပှၤဟီၣ်ခိၣ်ဖိန့ၣ် နကစံးကတိၤလီၤတၢ်လၢပှၤအဂၤမဲာ်ညါမ့ၢ်ဂ့ၤ, တၢ်လၢကလဲၤသးတမံၤ ဒီးကဖျါဝဲဒၣ်တနီၤကတဲဝဲလၢ YouTube ဒီးတဲတၢ်တမံၤ, လၢတၢ်ချၢန့ၣ်တဲတၢ်တမံၤမ့ၢ်နီၤ. သနာ်က့ ယလဲၤလၢ YouTube အံၤဒီးယတၢ်ကစီၣ်ပူၤန့ၣ် ယလဲၤဒ်လံာ်တၢ်ကွဲးသ့ၣ်တဖၣ်တၢ်ပာ်ဖျါလီၤ ဒီးဟ့ၣ်ကူၣ်ဟ့ၣ်ဖးဒီပုၢ်ဒီဝဲၢ်လီၤ. တၢ်လၢအဖီလာ်သ့ၣ်တဖၣ်လၢပတၢၣ်ပီပတဲသကိးန့ၣ် လဲၤသးဒ်လဲၣ် အိၣ်ကျဲဒ်လဲၣ် တၢ်လၢနီၢ်တခီဒ်န့ၣ် လၢပဟူးပဂဲၤထီၣ်သီသီန့ၣ် ပှၤလၢတကဲးဘၣ်န့ၣ် အိၣ်မ့ၢ်ဧါ, ပမီၤဆိပျုၢ်ဝဲန့ၣ် ပမၤပဟူးပဂဲၤတၢ်ပကျိၤပကျါန့ၣ်, ဘၣ်မနုၤဃိလၢပကိးလီၤသးလၢမီၤဆိပျုၢ်လဲၣ်န့ၣ်နီၤ, တၢ်လၢပှၤဟီၣ်ခိၣ်ဖိန့ၣ် ပတၢ်ဂ့ၢ်စံးဘၣ်ဆၣ်ပသ့ၣ်ညါလီၤဆိတၢ်လၢကဟဲကဲထီၣ်သးအဃိန့ၣ် ပတဲဘၣ်လီၤမ့ၢ်နီၤ. သနာ်က့တၢ်ဂ့ၢ်ကီတအိၣ်ဘၣ်နီၤ, မုၢ်တနံၤသုကထံၣ်ဘၣ်လီၤမ့ၢ်နီၤ, ပတၢ်ပာ်သးဒ်လဲၣ် ပတၢ်ဟူးတၢ်ဂဲၤဒ်လဲၣ်. အဃိတတးန့ၣ် ဒီပုၢ်ဒီဝဲၢ်သ့ၣ်တဖၣ် သုတဘၣ်သးဟးဂီၤတဂ့ၤ, သုတၢ်သးဆူၣ်မ့ၢ်အိၣ်န့ၣ် လဲၤအီၤ. သနာ်က့န့ၣ် လၢယကတဲတၢ်လိၤလိၤလီၤနီၤ, ပှၤမ့ၢ်ကနၣ်မ့ၢ်မုာ်တမုာ်လီၤ. KNU အကျါနာ်က့သ့ၣ်ဂ့ၤ KNLA လၢအခးန့ၣ်အိၣ်, အတခးတၢ်ဘၣ်အိၣ်, လၢ KTLA အကျါနာ်က့သ့ၣ်ဂ့ၤ လၢအခးတၢ်အိၣ်, လၢအဂုာ်ကျဲးစၢးလၢတၢ်မ့ၢ်တၢ်တီအိၣ်, အတမၤအီၣ်အဆၣ်န့ၣ် အိၣ်ဒီဒူၣ်, တဲလိၤလိၤလီၤ. KNU အကျါန့ၣ်အိၣ် ကရၢဒ့ဒိၣ်ဒီးအိၣ်ဝဲဒၣ်အါန့ၣ်, ကရၢဒ့စးဒီးအိၣ်ဝဲဒ့စးန့ၣ် အဝဲန့ၣ်ရှဲရှဲဖိလီၤ, သုကနၢ်ပၢၢ်အီၤလီၤမ့ၢ်နီၤ. အဃိဒၣ်န့ၣ် အါ တၢ်တဖုတဂ့ၤ ပတဲဂ့ၤအီၤလဲၤလိၤ, လၢတဖုတဘၣ်ဘၣ် ပတဲဘၣ်အီၤလဲၤလိၤမ့ၢ်နီၤ. ပမ့ၢ်တဲလၢအလၢနဖုဝဲဖုနံၤအါဒဲကံလၢဖဲသုနံၤ, အဝဲန့ၣ်ပတပာ်ဘၣ်လၢပှၤကျါဒ်န့ၣ်ဘၣ်. ဒ်တၢ်ကစီၣ်ဟဲအသိးဒီး ပလဲၤဒ်တၢ်ကစီၣ်လီၤ. ကၠီၤသူမ့ၢ်တဂ့ၤ ပတဲကၠီၤသူတဂ့ၤ, ကၠီၤဝါမ့ၢ်တဂ့ၤ ကၠီၤဝါတဂ့ၤဘၣ်လီၤမ့ၢ်နီၤ. အဃိတၢ်န့ၣ် အဝဲန့ၣ် သုမ့ၢ်သးမံတသးမံ, သုမ့ၢ်တသးမံဘၣ်ဒီး ကွၢ်လၢအဝဲသုတၢ်ပာ်သူၣ်ပာ်သးဖီခိၣ်လီၤမ့ၢ်နီၤ. အဝဲန့ၣ်တဲဘၣ်ဒီပုၢ်ဒီဝဲၢ် အိၣ်ရှဲရှဲဖိလီၤ. ဒီးတနွံညါန့ၣ် ဘၣ်တဘၣ်န့ၣ် အဝဲဘၣ်ကျိသ့ၣ် ယထံၣ်လိာ်သးဒီး အဝဲသကိးဖးသီခါမ့ၢ်နီၤ, ပတထံၣ်လိာ်သးဘၣ်တယံာ်ဒံး, ဒီးပှၤတနီၤဆိကမိၣ်ဝဲဒၣ်လၢ ပှၤတၢ်တဖှဲးလၢညါဒီးဟူမးလဲၤမးမုာ်မးနီၤ. ဘၣ်ဆၣ်သနာ်က့န့ၣ် တနံၤဒီးတနံၤန့ၣ် ပတၢ်ဟူးတၢ်ဂဲၤန့ၣ် လၢပမၤတကဲးဒီး ပကဘၣ်ပာ်ဖျါ social media ပူၤခဲလၢာ်တအိၣ်အံၤဘၣ်မ့ၢ်နီၤ. တၢ်လၢအကြၢးဘံၣ်အဘၢတအိၣ်, တၢ်လၢကြၢးပာ်ဖျါသးတအိၣ်မ့ၢ်နီၤ. လၢလိာ်ကွဲးလီၢ်လိာ်ကွဲးလီၢ်အဃိန့ၣ် တဂၤလၢတၢ်ဖံးတၢ်မၤန့ၣ် ပမၤလီၤ ဖဲပတၢ်သံအိၣ်ဒီးပှၤန့ၣ်. အဃိတၢ်န့ၣ်ဒီး အဝဲနာ်က့သုကသ့ၣ်ညါလီၤနီၤ လၢတၢ်လဲၤတၢ်က့ၤအဖီခိၣ်မ့ၢ်ဂ့ၤ တၢ်ဟူးတၢ်ဂဲၤအဖီခိၣ်မ့ၢ်ဂ့ၤ မ့ၢ်နီၤ. တမ့ၢ်လၢပတဲလီၤတၢ်လၢတၢ်ကစီၣ်အပူၤဒီး ယတဲလီၤတၢ်ဒီးအပှၤကးယၤဒီးပှၤထံၣ်ယၤဒီးပှၤပာ်ကိးယၤလၢသရူးသရၣ်ဒ်န့ၣ်ဘၣ်ဒီး ယကဘၣ်ပာ်ဒိၣ်လီၤယသးလၢကျဲဝဲန့ၣ် ဖီခိၣ်တအိၣ်ဘၣ်ဒီပုၢ်ဒီဝဲၢ်မ့ၢ်နီၤ. ယတဲအီၤလိၤလိၤလီၤ. ပကမျၢၢ်လၢအအဲၣ်ပှၤ မုၢ်ဂၢ်ဖါတံၢ်သ့ၣ်တဖၣ်လၢအဒိကနၣ်စၢၤပတၢ်ကစီၣ်သ့ၣ်တဖၣ်ဒီးဟ့ၣ်ဂံၢ်ဘါပှၤဒီးရှဲစၢၤပှၤ အဆိၣ်ပှၤမ့ၢ်ဂ့ၤ, အတဆိၣ်ပှၤဘၣ်သ့ၣ်တဖၣ်မ့ၢ်ဂ့ၤ, ဆၢဂ့ၤဆၢဝါပှၤသ့ၣ်တဖၣ်မ့ၢ်ဂ့ၤန့ၣ် အဝဲန့ၣ်မ့ၢ်ဒၣ်ပတၢ်ဂံၢ်တၢ်ဘါလၢပှၤသ့ၣ်တဖၣ်န့ၣ်လီၤ. တမ့ၢ်လၢပကဲထီၣ်တစဲးဖိဒီး ဘၣ်စဲးထီၣ်သးလၢပှၤ ပှၤကဖၢသး ပှၤသ့ၣ်ညါဘၣ်ဒီဒူၣ်, ပမံၤဒိၣ်လီၤခူသူၣ်လၢပှၤဒ်န့ၣ်လၢအလီၢ်တအိၣ်ဘၣ်. ယဲစ့ၢ်ကီးယတၢ်ကစီၣ်န့ၣ်နီၤ ယတမၢပှၤ ယတမၢနဆူၣ်ဒီပုၢ်ဒီဝဲၢ်လၢ share က like က ကိးက ယတမ့ၢ်ဘၣ်. သနာ်က့န့ၣ် တၢ်မၤလၢအကျဲအဂၤန့ၣ် ယမၤသ့အိၣ် drama တၢ်လီၤနံၤသ့ၣ်မ့ၢ်ဂ့ၤ, သနာ်က့တၢ်လၢပကဂဲၤအီၤတခါန့ၣ် ပကဘၣ်ဒုး share အီၤမ့ၢ်သ့, ပကဘၣ်ဘှါ share အီၤမ့ၢ်သ့, လၢအပူၤကွံာ်စ့ၢ်ကီး ဒီပုၢ်ဒီဝဲၢ်တနီၤနီၤလၢအဃ့ဝဲယ video ဒီး ယတဟ့ၣ်အီၤဘၣ်အိၣ်, သနာ်က့သးတမံက့ၤယၤဘၣ်ဒီးအိၣ်ယံၤ, တၢ်ဂ့ၢ်လၢယအဲၣ်ဒိးဟ့ၣ်သုဂၤန့ၣ် ဘၣ်မနုၤအဃိလဲၣ်, တၢ်ဂ့ၢ်တခါလၢမ့ၢ်ကဲထီၣ်သးလၢ ပတၢ်စံးတၢ်ကတိၤအဖီခိၣ်န့ၣ် ပဘှါ share လၢပနီၢ်ကစၢ်ကသ့အဂီၢ်န့ၣ် ယတအဲၣ်ဒိးလၢပှၤဂၤသ့ၣ်တဖၣ်က copy ဝဲဘၣ်ဒ်န့ၣ်မ့ၢ်နီၤ. အဃိန့ၣ် သုမ့ၢ်အဲၣ်ဒိးတၢ်လၢ်မ့ၢ်ဂ့ၤ, သုဘၣ်သးဂဲၤထံရူၢ်ကီၢ်သဲးမ့ၢ်ဂ့ၤ, သုဘၣ်သးဂဲၤဆၢသုပှၤကလုာ်အကျဲမ့ၢ်ဂ့ၤ, သုဘၣ်သးဒုးအိၣ်ထီၣ်န့ၣ် ဂဲၤဆၢလၢသုနီၢ်ကစၢ်တၢ်လၢ်န့ၣ် ဒီပုၢ်ဒီဝဲၢ်အိၣ်ဒီဒူၣ်သူၣ်ဘီၣ်သးစၢ်ခဲအံၤ ပာ်ဖျါထီၣ်တဂၤလၢတၢ်လၢ်မၤအီၤ, တလိၣ်ဟံးန့ၢ်ဝဲပှၤတၢ်ကူၣ်, တလိၣ်ဟံးန့ၢ်ပှၤတၢ်ဖံးတၢ်မၤဒီး တၢ်ဂ့ၢ်လၢဘှါ share ဝံၤမ့ၢ်လီၤန့ၣ် ဘှါ share တသ့ဘၣ်အံၤန့ၣ်အိၣ်မ့ၢ်နီၤ. အဃိန့ၣ် ဟဲက့ၤဆိၣ်ဟဲက့ၤထုက့ၤသး သနာ်က့န့ၣ် ကၠီၤသူကၠီၤဝါမ့ၢ်နီၤ, နက comment လၢ YouTube မ့ၢ်ဂ့ၤ, နက comment ယၤလၢ Facebook မ့ၢ်ဂ့ၤ, နကကးဘၢမတၤမ့ၢ်ဂ့ၤ, နဝဲစဲးမတၤမတၤန့ၣ် ယမ့ၢ်ဘၣ်သးဃုန့ၣ် ယဃုသ့လီၤနီၤ. ယဟိကၠိတဖျိအတီၤထီဘၣ်သနာ်က့န့ၣ်မ့ၢ်နီၤ, ယမ့ၢ်ဘၣ်သးမၤယမၤသ့လီၤ. တလိၣ်ဆိကမိၣ်ဟီၣ်ခိၣ်ချၢခဲအံၤန့ၣ် တၢ်ခဲလၢာ်န့ၣ် အိၣ်ဒၣ်လၢ တၢ်ကူၣ်တၢ်ဆးန့ၣ် အိၣ်လၢခိၣ်နူာ်ပူၤလီၤ. ပှၤကိးဂၤဒဲးန့ၣ် အဃိတၢ်န့ၣ် တၢ်သ့ၣ်တဖၣ်န့ၣ် တမ့ၢ်လၢအကလဲၤထီၣ်လဲၤထီဘၣ်, ကဘၣ်လုၢ်ဘၣ်ဖှိၣ်လၢပပှၤကလုာ်ဘၣ်အဃိန့ၣ် တၢ်ကစီၣ်သန့မ့ၢ်ဂ့ၤဒီး လၢတၢ်ဖျါသးသ့ၣ်တဖၣ်အံၤဒီး ပကြၢးပဲာ်ထံနီၤဖးဝဲ ဒ်လဲၣ်တဒ်လဲၣ်ဧါ. သနာ်က့ပှၤလၢလဲၤတၢ်လၢအကျိၤတကျဲဘၣ်တဖၣ်ဒီး အဝဲအတၢ်အိၣ်သးမ့ၢ်ဖျါဒီး လၢအဂီၢ်န့ၣ်မ့ၢ်တၢ်သးမံဘၣ်န့ၣ်မ့ၢ်ဧါ. အဃိတၢ်န့ၣ် ဒ်န့ၣ်မ့ၢ်နီၤ အဲၣ်ဒိးတဲန့ၣ်. Okay ဒ်လဲၣ်ဒ်လဲၣ်အလီၢ်အံၤ ဒီပုၢ်ဒီဝဲၢ်ကိးဂၤဒဲး အဝဲန့ၣ်မ့ၢ်ဝဲဒၣ်ကလုာ်ဒူၣ်ဖီၣ်စုကဝဲၤယဲၢ်ဖုလၢအတၢ်လဲၤထံၣ်လိာ်သးဒီးသုးမီၤစိရိၤ ဒီးအသ့ၣ်ခၢၣ်စးပှၤကတိၤတၢ်ပၢလၢအမ့ၢ်ဝဲဒၣ်တလၢၤမုၢ်ပှၢ်လၢပသ့ၣ်ညါဝဲဒၣ်အမံၤလၢ အဝဲဒၣ်မၤမတၤလၢမုၢ်ကီးတၢ်မူပှၢ်တဂၤန့ၣ် မံၤတၢ် မၤစီယၤနၤစၤလ့ တၢ်မူပှၢ်တဂၤန့ၣ်မ့ၢ်နီၤ အဝဲကဲဝဲခၢၣ်စးလၢကတိၤတၢ်ပၢဒီးကတိၤလီၤတၢ်န့ၣ် ကနၣ်ဝဲအီၤဒ်န့ၣ် အဝဲ လၢပှၤလၢ အဲၣ်ဝဲတၢ်ကရၢကရိလၢဘၣ်ဃးလၢ န့ၣ်တပၤဒီးကသူၣ်မံသးမံဝဲမ့ၢ်နီၤ မ့မ့ၢ်လၢပဝဲဒီး ဆၢကတီၢ်ခဲမီၤစိရိၤတၢ်ဟူးတၢ်ဂဲၤဒ်လဲၣ်မ့ၢ်နီၤ အတၢ်ကွၢ်မဲာ်တၢ်ဒ်လဲၣ် ကဲန့ၣ်အပှၤကလုာ်ကဒဲကဒဲမးတၢ် တၢ်အနၢ်ဝဲဒီးအခီပညီတအိၣ်ဘၣ်မ့ၢ်နီၤ လၢပကတူၢ်လိာ်မ့ၢ်နီၤ အဃိန့ၣ် ပမ့ၢ်က့ၤကွၢ်တကပၤန့ၣ် လၢထံလီၢ်ကီၢ်ပူၤန့ၣ်အီၤဒ်န့ၣ် တၢ်ဂဲၤထံရူၢ်ကီၢ်သဲးအကျိၤအကျဲတမံၤ လီၤတၢ်ပာ်သဒၢထီၣ်တၢ်ပျးထီၣ်ဝဲ အကံၢ်အဂီၤဆူကီၢ်ပူၤကီၢ်ချၢသ့ၣ်တဖၣ်ဒ်သိး ပအိၣ်လၢပာ်န့ၢ်အီၤထံၣ်လီၤန့ၣ် ဖျါသးတမံၤ အဃိန့ၣ် ပကြၢးပလီၢ်သးဒိၣ်မးမ့ၢ် ဒီပုၢ်ဒီဝဲၢ်မ့ၢ်နီၤ. Okay ဒ်လဲၣ်ဒ်လဲၣ်ဂ့ၤန့ၣ် ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ အဝဲတလိၣ်ဆိကမိၣ် ယၤ ဆိကမိၣ်လၢပှၤအံၤလၢညါ ကဲဒၣ် NCA ပှၤ NCA တ NCA တဘၣ်ဃးဒီးယၤဘၣ် တၢ်လၢယၤ ဒီပုၢ်ဒီဝဲၢ်ယတဲအလိၤလိၤမ့ၢ်နီၤ ယတမ့ၢ် NCA ပှၤဘၣ် ယတမ့ၢ်ဝဲဒၣ်တၢ်ကရၢကရိနီတဖုပှၤဘၣ် အိၣ်ဒၣ်လၢပသးအိၣ်ဒီးဒုးအိၣ်ထီၣ်တၢ်ကစီၣ်သန့ဒီးပကစၢ်မၤဝဲ အဝဲ ယ YouTube အံၤလၢညါခါန့ၣ်မးန့ၣ် ယတကျၢၤတီၣ်ထီၣ်ကျူတီၣ်ထီၣ်စ့ဘၣ် ယအိၣ်ဒၣ်ကျိၤကျါ ယလဲၤဒၣ်လီၤ လၢခံဒီးသမုၣ်သကိးသ့ၣ်တဖၣ်ဟ့ၣ်ဂံၢ်ဘါယၤယဲဒီး နမ့ၢ်မၤဒီးယဲန့ၣ်ယဲန့ၣ်မ့ၢ်နီၤ သနာ်က့ဒီးလၢတၢ်ဘၣ်ဘျုးအဖီခိၣ်တနီၤဒီး ယကျဲးစၢးဒီးဖဲတၢ်သ့ဒီးယမၤစၢၤဒ်အိၣ်မ့ၢ်နီၤ တလိၣ်လၢယဘၣ်လူၤပာ်ဖျါထီၣ်တဘၣ်အံၤ ယမၤစၢၤသရ့ၣ်ဝဲအံၤနီၤ ပှ့ၤကျိပှ့ၤဘုသးယဲန့ၣ် ခီပညီယဝဲတၢ်နၢ်တအိၣ်ဘၣ်ယဲန့ၣ်ယဲန့ၣ်မ့ၢ်နီၤ သနာ်က့န့ၣ် အိၣ်ဒၣ်လၢ ယကဃ့ပှၤတၢ်စ့ၢ်ကီးဒီး ယဃ့တဘူးယံၣ်ဘၣ်ယဲန့ၣ် တဲအလိၤလိၤလီၤ. သနာ်က့မ့ၢ်ဘၣ် ပာ်ဖျါထီၣ်စၢၤမ့ၢ်ဂ့ၤ, မ့ၢ်ဘၣ်ဘိးဘၣ်ရၤလီၤစၢၤမ့ၢ်ဂ့ၤ, တၢ်ဟူးတၢ်ဂဲၤတၢ်ဃုဖၢမ့ၢ်ဂ့ၤအီၤဒ်န့ၣ် အဝဲန့ၣ်ယမၤသ့လီၤမ့ၢ်နီၤ အဝဲန့ၣ်အီၤဒ်န့ၣ် ဒီးတၢ်တခါလၢတခါန့ၣ်မ့ၢ်နီၤ ကန့ၣ်ယမၤစၢၤ တမ့ၢ်လၢယပာ်ဒိၣ်ပာ်ထီသးလၢယတၢ်အိၣ်တၢ်ယၢၤဘၣ် တၢ်လၢပှၤအိၣ်လၢကီၢ်ချၢအံၤန့ၣ် တၢ်ခဲလၢာ်န့ၣ်ဘၣ်ကဲပှၤပျဲၢ်လီၤနီၤ. နဖျိနၤဂ့ၤအတီၤ 20 30 န့ၣ်ဂ့ၤသ့ၣ်ဂ့ၤ နတပူၤဒီးပှၤပျဲၢ်ဘၣ် နဘၣ်မၤတၢ်လီၤ နမ့ၢ်တဖံးတၢ်မၤတၢ်ဘၣ်န့ၣ် အဃိဒီး ပှၤလၢအဲၣ်ဒိးထံၣ်ဝဲတနီၤနီၤလၢ ဆိကမိၣ်ဝဲလၢ ယမၤ YouTube ပှ့ၤကါဝဲန့ၣ် အိၣ်ဘၣ်ဒီးဟံၣ်မ့ၢ်ဘၣ်နီၤ. ဒီပုၢ်ဒီဝဲၢ်ပှၤအိၣ်လၢကီၢ်အမဲရကၤအံၤ နဖံးတၢ်မၤတၢ်မ့ၢ်မုာ်န့ၣ် ပှၤကိးဂၤဒဲးန့ၣ် အကူအကါအိၣ်တၢ်ခဲလၢာ်လီၤ. တၢ်ခဲလၢာ်န့ၣ် တၢ်လၢအလုၢ်ဒိၣ်ပှ့ၤဒိၣ်န့ၢ်ထူန့ၣ် အိၣ်ဒီဒူၣ်လီၤ ဟီၣ်ခိၣ်ချၢ လၢကီၢ်ချၢအံၤမ့ၢ်နီၤ. အလုၢ်ဒိၣ်ပှ့ၤဒိၣ်န့ၢ်ထူ အလုၢ်ဒိၣ်ပှ့ၤဒိၣ်န့ၢ်တၢ်မျၢ် အလုၢ်ဒိၣ်ပှ့ၤဒိၣ်န့ၢ်စ့သ့ၣ်န့ၣ် အိၣ်ဒီဒူၣ်လီၤလၢကီၢ်ချၢအံၤနီၤ. အဃိတၢ်န့ၣ် အဝဲတၢ်လၢဘၣ်သူၣ်သးစၢ် တၢ်ကူၣ်ဘၣ်ကူၣ်သ့စ့ၢ်ကီးမ့ၢ်တၢ်လၢအရ့ဒိၣ် သ့လံာ်ခဲလၢာ်မး ကဲဒိၣ်တသ့ဘၣ် ပှၤသ့လံာ်အိၣ်ဒီဒူၣ်ကီၢ်ချၢအံၤ အိၣ်လၢအိၣ်လၢမ့ၣ်အူတၢ်ကပၤန့ၣ် please help me, please နၤလဲၤကွဲးလီၤဝဲ ဟံၣ်ဒိၣ်ဝဲန့ၣ် ပှၤသ့လံာ်ပှၤကျၢၢ်ကလီၤဝါလီၤတံၢ်ဒီး သနာ်က့န့ၣ် တၢ်တမံၤဒီးတမံၤန့ၣ် ပှၤပှၤကလုာ်တၢ်ဟူးတၢ်ဂဲၤမ့ၢ်ဂ့ၤ, ပှၤပှၤကလုာ်တၢ်ဖံးတၢ်မၤမ့ၢ် တၢ်ခါအံၤတကြၢးဘၣ်လၢၤဘၣ်ဒီး ပမ့ၢ်ဘၣ်ပာ်ဖျါပာ်ဖျါလီၤ. တၢ်တခါအံၤမ့ၢ်ဘၣ်ဝဲလီၤ မ့ၢ်လဲၤထီၣ်လဲၤထီန့ၣ် မ့ၢ်ဘၣ်ကြၢးဆီၣ်ထွဲလိာ်သး ပဆီၣ်ထွဲလိာ်သးလီၤ. အဃိန့ၣ် ခဲအံၤန့ၣ် ပထံၣ်ဘၣ် ဆၢကတီၢ်ခဲအံၤ ပှၤပှၤကလုာ်သ့ၣ်တဖၣ်လၢကီၢ်ချၢစ့ၢ်ကီးမ့ၢ်နီၤ ဟူးဂဲၤလၢဘၣ်ဃးဝဲဒၣ်လၢ တၢ်ဆါဟံၣ်ဆါဃီမ့ၢ်ဂ့ၤ တၢ်မၤတၢ်လၢကျဲကလုာ်ကလုာ် လၢတၢ်ဘၣ်ဘျုးသ့ၣ်တဖၣ်လၢပပှၤကလုာ်အဂီၢ်လၢ အဝဲမိၢ်ပၢ်ဖံဖုလၢကကတိၤပှၤကျိာ်တဘၣ်လီၤ ဘၣ်ကွၢ်ဆၢၣ်မဲာ်တၢ်တလိၣ်လၢကျိာ်ထံးတၢ်ဘၣ်အဂီၢ်န့ၣ် အိၣ်ဒီဒူၣ်ဟူးဂဲၤလၢကျဲကျိၤဘၣ်မ့ၢ်နီၤ မ့ၢ်တၢ်လၢလဲၤထီၣ်လဲၤထီစ့ၢ်ကီးလီၤမ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ် ယအဲၣ်ဒိးတဲသုတလိၣ်သုဆိကမိၣ်ယၤလၢယမ့ၢ်ပှၤအၢပှၤသီတဂ့ၤ, တဘၣ်လိၣ်ဆိကမိၣ်ယၤတဂ့ၤ. သနာ်က့န့ၣ် ယဲဒ်ယတဲတၢ်လိၤလိၤလီၤ. ပှၤလၢယပာ်ပနီၣ်လၢ အဝဲမ့ၢ်ပာ်ပနီၣ်ယၤလၢ အဝဲကွၢ်ယၤတမုာ်ဒီးကူၣ်ထီၣ်ဖးလီၤယၤလၢအသးပူၤတဂၤလၢ်လၢ်မ့ၢ်နီၤ. ဖဲလၢသုကူၣ်ထီၣ်သုဖးလီၤတၢ်ဆၢကတီၢ်အခါန့ၣ် သ့ၣ်ညါလၢအဝဲန့ၣ်စ့ၢ်ကီး ယဲစ့ၢ်ကီး ယကူၣ်ထီၣ်ဖးလီၤသုဒ်သုကူၣ်ထီၣ်ယၤလီၤ. ယတဲအလိၤလိၤလီၤဝဲန့ၣ် မ့မ့ၢ်လၢ ယကဆၢတဲာ်ပှၤတဂၤအံၤ ယကမၤယဲန့ၣ်ယဲန့ၣ်ဒ် ယတပာ်ယသးနီတမံၤဘၣ်မ့ၢ်နီၤ. အဃိတၢ်န့ၣ် အဝဲန့ၣ်ရှဲရှဲဖိလီၤ. သနာ်က့ လၢသုတၢ်ကူၣ်တၢ်အဖီခိၣ်မ့ၢ်ဂ့ၤန့ၣ် ယသ့ၣ်ညါပှၤလၢကူၣ်ယၤန့ၣ် မတဂၤမတဂၤမ့ၢ်နီၤ. သနာ်က့ဒီး ယတအဲၣ်ဒိးပာ်ဖျါထီၣ်မိၢ်လံၤမိၢ်ပှၢ်ဘၣ်. အဝဲသးတမံတၢ်ဘၣ်ဒ်လဲၣ် ဟူးဂဲၤဒ်လဲၣ်နီၤ. တဲဝဲကလီၤဝါသဲးဒ်ဘၣ်မ့ၢ်နီၤ တဲဝဲဘၣ်မုၢ်ထီၣ်မုၢ်အါဒီးလံလၢသနာ်က့န့ၣ် တဘၣ်တၢ်နီတမံၤဘၣ် ဒီပုၢ်ဒီဝဲၢ်မ့ၢ်နီၤ. အဃိတၢ်န့ၣ် ဒီပုၢ်ဒီဝဲၢ်မိၢ်ပၢ်သ့ၣ်တဖၣ်လၢသုသးအိၣ် သုသးဆီၣ်ထွဲသုပှၤကလုာ်မ့ၢ်ဂ့ၤ, တၢ်ကရၢကရိတဖုဂ့ၤတဖုဂ့ၤလၢအဂဲၤဆၢထၢၣ်ထီဒါသုးမီၤစိရိၤန့ၣ်နီၤ, ဆၢကတီၢ်ခဲအံၤတၢ်လၢယအဲၣ်ဒိးတဲဒိၣ်ကတၢၢ်န့ၣ်နီၤ ယအဲၣ်ဒိးတဲပၠးဒီပုၢ်ဒီဝဲၢ်န့ၣ် ပှၤလၢအပာ်လီၤသးလၢကထီဒါသုးမီၤစိရိၤန့ၣ် အိၣ်ဝဲဒၣ် မ့ၢ်ဒ်လဲၣ် ခဲလၢာ်အခးလိာ်သးန့ၣ် မ့ၢ်အခးပယီၤန့ၣ် အိၣ်ဒၣ် KNLA ဒီး KNDO ဒီးမ့ၢ်ဒ် KTLA မ့ၢ်ဧါ. ပတၢ်သၢဖုန့ၣ် တၢ်သၢဖုမ့ၢ်တဃူတဖိးဘၣ်န့ၣ် ကလုာ်လၢ ပကညီကလုာ်လၢအဖီၣ်စုကဝဲၤလၢအက့ၤမၤသကိးတ့ၢ်တၢ်ဒီးသုးမီၤစိရိၤ ဒီးအသ့ ခွဲးအီၤလီၤက့ၤအမံၤလၢလီၢ်ခံတဖၣ်န့ၣ် ကဟံးဝဲတၢ်ခွဲးတၢ်ယာ်လီၤ. အဝဲသ့ၣ်န့ၣ်ကဒိးဘျါသးအခါဖူလၢပှၤကျါလၢခံဂၤသၢဂၤ လၢန့ၣ်သၢဂၤလွံၢ်ဂၤ ဒီးကလူၤမၤသးလၢထံၣ်လၢထံၣ်လီၤ. တၢ်သ့ၣ်တဖၣ်န့ၣ် တလိၣ်နာ်အီၤတဂ့ၤ ဒီးဝဲတဲသုလိၤလိၤလီၤ ဝဲရှဲရှဲဖိလီၤမ့ၢ်နီၤ. ခီပညီန့ၣ် DKBA, PC, BGF န့ၣ် တၢ်လၢအရ့ဒိၣ်အဝဲန့ၣ် မ့မ့ၢ်ပှၤလၢဆၢထၢၣ်လိၤလိၤလၢပှၤကလုာ်န့ၣ် ဂဲၤဆၢထၢၣ်ဖးယံာ်လံ တၢ်ဆၢကတီၢ်တၢ်အိၣ်သးဝဲ အဝဲသ့ၣ်န့ၣ် ဒီသးလၢလၢလၢလီၤ. အဃိတၢ်န့ၣ် မ့ၢ်တၢ်လၢ ယတဲတၢ်လိၤလိၤ မ့ၢ်သးဟ့သးဟ့ယၤဒၣ်ဝဲတ့ၢ်တ့ၢ်နီၤ. ဒီးအဝဲန့ၣ်ဒီး မ့ၢ်တၢ်လၢအလီၤပျံၤဒိၣ်ကတၢၢ် ကွၢ်ဝဲဒၣ် ဖဲလၢ တၢ်ခဲကဲန့ၣ်လၢ social media အပူၤန့ၣ် တၢ်ဘၣ်ဂံာ်ဂၢၢ်ဒိၣ်ကတၢၢ်န့ၣ်မတၤလဲၣ် အိၣ်ဝဲဒၣ် KNLA ဒီး KTLA အဘၢၣ်စၢၤ ဒီးတကပၤဒီးတကပၤန့ၣ် အဝဲတၢ်သးမံဒီးသးတအိၣ်ဘၣ် ခီပညီန့ၣ်ဒီး ခိၣ်နၢ်တဒူၣ်ဒီးတဒူၣ်နာ်က့ တၢ်ဆီၣ်လီၤသးတအိၣ်ဘၣ် ဘၢၣ်စၢၤအဖီခိၣ်န့ၣ် ပှၤလၢအအိၣ်လၢသုးမီၤစိရိၤအထၢပူၤသ့ၣ်တဖၣ်န့ၣ် ကွၢ်ဝဲဒၣ်တၢ်ခွဲးတၢ်ယာ်လၢ တၢ်ကမၤလီၤပှီၢ်က့ၤ ပပှၤအဂီၢ်လီၤ. မ့ၢ်နီၤ ခီပညီလၢဆၢကတီၢ်ခဲအံၤန့ၣ် တၢ်လီၢ်တၢ်ကျဲလၢအဝဲသ့ၣ်ဂီၢ်န့ၣ်အံၣ်လီၤဃိလီၤအဃိန့ၣ်မ့ၢ်နီၤ. အဃိန့ၣ် မ့ၢ်တၢ်လၢအဲၣ်ဒိးတဲပၠးဒီပုၢ်ဒီဝဲၢ် တနီၤကျါဒီး ပူၤဒံပူၤဂၤဒီး မၤပူၤခိၣ်မၤပူၤနၢ်ဒီး ဟးဖူလၢပှၤကျါအိၣ်မ့ၢ်နီၤ. ဟးဖူလၢ KTLA ကျါထံၣ်ထံၣ်, ဖူလၢ KNU ကျါထံၣ်ထံၣ် လၢန့ၣ်ယါတအိၣ် သနာ်က့န့ၣ် တၢ်လၢ ပကဒုးတၢ် ပကမၤတၢ်ပၢၢ်ဆၢ ပသ့ၣ်ညါလီၤ ပှၤတဖုဒီးတဖုဃိဒီးန့ၣ် မ့ၢ်တဘၣ်ဘၣ်ဒီးပတဲဒီး တနီၤတူၢ်လိာ်ဝဲတသ့ဘၣ်အိၣ်မ့ၢ်နီၤ. OK ဒ်လဲၣ်ဒ်လဲၣ် ပတဲတၢ်အါန့ၣ် ကမၣ်သ့ဒီပုၢ်ဒီဝဲၢ် ဟါလၢကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး နၤလၢကိးဂၤဒဲးမ့ၢ်နီၤ. တၢ်ဂ့ၢ်တၢ်ကျိၤဒီး ရှဲပၠးဒီပုၢ်ဒီဝဲၢ်အံၤမ့ၢ်နီၤ. တၢ်ခဲအံၤတၢ်ကစီၣ်လၢတၢ်ဒုးတၢ်ယၤတပၤတဃူတဂဲၤတဖျါဒံးဘၣ်အိၣ်ဒံးဝဲအဃိတၢ်ဒီး တၢ်လၢအဲၣ်ဒိးဒုးသ့ၣ်ညါဒီပုၢ်ဒီဝဲၢ်တခါန့ၣ် ဘၣ်တဘၣ်န့ၣ် ဘၣ်ဝဲဒၣ် အဝဲပကဃုထီၣ်န့ၢ်ဝဲဒၣ် ပသုးပှၤလၢအိၣ်လၢသုးက့တၢသ့ၣ်တဖၣ်မ့ၢ်နီၤ, လီၤဆီဒၣ်တၢ်သုးက့တၢ သုးရ့ၣ်ခံ သုးခိၣ်စီၤန့ၣ်ဝ့သုးရ့ၣ် ဒီးအဝဲဒၣ် အဝဲသုးက့တၢ KNDO သုးရ့ၣ်ခံ အဂီၢ်န့ၣ်အီၤဒ်န့ၣ် ဘၣ်တဘၣ်န့ၣ် ပကဃုန့ၢ်အီၤ ဖၢတခါမ့ၢ်နီၤ. အဝဲန့ၣ် ယကတဲသကိးက့ၤတၢ်ဒီးအဝဲ ယသကိးဖးသီခါ အဝဲတဲယၤ ဟဲက့ၤတဲယၤလွံၢ်ဘျီလံမ့ၢ်နီၤ. စးထီၣ်ဖဲပတၢၣ်ပီၣ်တၢ်ဂ့ၢ်တခါန့ၣ် ဝံၤအလီၢ်ခံန့ၣ် တၢ်ဆဲးကွဲးန့ၣ် ဟဲနုာ်လီၤလၢပကျါဘျုးဂၤညါမ့ၢ်နီၤ. ဟဲတဲအီၤသနာ်က့န့ၣ် တနွံညါအံၤ ပကစးထီၣ်ဂ့ၤမ့ၢ်နီၤ, ပကစးထီၣ်ပကတဲရဲၣ်သကိးအဃိန့ၣ် ဒီပုၢ်ဒီဝဲၢ်လၢ သူၣ်မ့ၢ်အိၣ်သးမ့ၢ်အိၣ်မးလီၤမ့ၢ်နီၤ, သူၣ်မ့ၢ်တအိၣ်သးမ့ၢ်တအိၣ်ဘၣ်ဒီး ပတလူၤအဝဲဃံန့ၢ်ဆူၣ်လိာ်သးဘၣ်. သနာ်က့ဒီး ဒ်သိး သုတၢ်ဟ့ၣ်တၢ်သးအိၣ်အသိးန့ၣ် လၢသုအဂီၢ်စ့ၢ်ကီး တၢ်လၢကဒုးန့ၢ်ဘၣ်ကအိၣ်အသိးန့ၣ် ပကတဲပှၤတၢၣ်ပီၣ်သကိးဒီး ပကဟ့ၣ် pressure သုကအိၣ်စ့ၢ်ကီးမ့ၢ်ယဲန့ၣ်မ့ၢ်နီၤ. တမ့ၢ်လၢပကဟံးတခီတၢ်ယဲန့ၣ်ဒီး ဖျါတဂ့ၤယံၢ်ဘၣ်မ့ၢ်နီၤ. အဃိတၢ်န့ၣ်အီၤဒီး တၢ်ခဲလၢာ်အီၤဒ်န့ၣ် ပကကျဲၤအီၤလၢအဂ့ၤကတၢၢ်မ့ၢ်နီၤ. အဃိန့ၣ်လၢပသုးက့တၢ သုးရ့ၣ်ခံအဂီၢ်ဒီး သုးက့တၢ KNDO သုးရ့ၣ်ခံမ့ၢ်နီၤ, KNDO သုးရ့ၣ်မ့ၢ် သုးခိၣ်ဖးဆံး ဒီးသုးခိၣ်စီၤမ့ထဲန့ၣ် တီခိၣ်ရိၣ်မဲဝဲဒၣ်အဝဲ KNDO ဒီးမ့မ့ၢ်လၢသုးခိၣ်စီၤန့ၣ်ဝ့ဒီး တီခိၣ်ရိၣ်မဲသုးရ့ၣ်ခံ အဝဲသ့ၣ်ဒီးတၢ်လီၤတူာ်လီၤကာ်အိၣ်ဖးဒိၣ်ညါမ့ၢ်နီၤ, တၢ်ဒုးတၢ်ယၤတကပၤ အဃိဒီး မ့ၢ်ဝံၤမ့ၢ်ဒဲးဘၣ်ဒီး ပမ့ၢ်ဘၣ်လဲၤကဒီးလၢတၢ်လီၢ်အဂၤ အဃိဒီး ဒီပုၢ်ဒီဝဲၢ်လၢ အဆီၣ်ထွဲတၢ်ကရၢကရိလၢအဂၤလၢသူၣ်ဆူၣ်သးဂဲၤသ့ၣ်တဖၣ်ဒီး ဆီၣ်ထွဲအီၤဃီ တမ့ၢ်တၢ်တြီဘၣ် တၢ်လၢ ပဆီၣ်ထွဲပပှၤကလုာ်လၢ ပဆီၣ်ထွဲပပှၤကလုာ်လၢကျိချံပှၤသၣ်မ့ၢ်ဂ့ၤ တၢ်အီၣ်တၢ်အီမ့ၢ်ဂ့ၤန့ၣ် ပှၤတနီၤထံၣ်ဝဲဒၣ်လၢ ပဆီၣ်ထွဲဒၣ်လၢကျိချံပှၤသၣ်အံၤ မ့ၢ်ဒၣ်တၢ်လၢဒုးမၤသံတၢ်မ့ၢ်နီၤ. သနာ်က့တမ့ၢ်ယဲန့ၣ်ခဲလၢာ်ဘၣ် လၢတၢ်ဒီသဒၢအဖီခိၣ် တၢ်လိၣ်ဘၣ်အဖီခိၣ် ပစုကဝဲၤမ့ၢ်တအိၣ်န့ၣ် ပဒီသဒၢပကမျၢၢ်တန့ၢ်စ့ၢ်ကီးဘၣ်မ့ၢ်နီၤ. အဃိန့ၣ် စုကဝဲၤတၢ်ဂံၢ်တၢ်ဘါစ့ၢ်ကီးလိၣ်ဝဲ ဒီးဒီပုၢ်ဒီဝဲၢ်လၢဆီၣ်ထွဲလၢကမျၢၢ်တပၤဒီးဆီၣ်ထွဲဒ်န့ၣ်မ့ၢ်နီၤ. တဂၤလၢတၢ်သ့အိၣ်တၢ်မၤအိၣ်လီၤမ့ၢ်နီၤ. အဃိတၢ်ဒီး ဒ်တဲတ့ၢ်အသိးလီၤ လီၤဆီဒၣ်တၢ်ပဝဲဒၣ်မိၤဆိပျုၢ်ဖှဲးတဖှဲးန့ၣ်မ့ၢ်နီၤ ပတဘၣ်ဃးဒီးတၢ်ကရၢကရိနီတဖုဘၣ်. ပတၢ်ဟူးတၢ်ဂဲၤဒီး ကဖျါလၢကလဲၤသးလၢတဂၤတက့တခီအိၣ်သနာ်က့န့ၣ် ပတဘၣ်ပာ်သဲးသးဒီးတၢ်ကရၢကရိနီတဖုဘၣ်နီၤ တဲလိၤလိၤလီၤ. အဝဲန့ၣ်သနာ်က့ဒီး ပမၤပာ်သဲးသးလၢပမ့ၢ်ကညီသွံၣ်ဒီးကညီကလုာ်လီၤမ့ၢ်နီၤ. ရှဲလီၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် ဟါလၢအဂ့ၤ နၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသု ကမၤတၢ်ဒီးသုခဲလၢာ်မ့ၢ်တၢ်ဆၢဂ့ၤသုန့ၣ်လီၤ. တၢ်ဘျုးကိးဂၤဒဲး.